ကဲ ကဲ ဒီပုၢ်ဒီဝဲၢ်တံၤသကိးသ့ၣ်, တၢ်ဂီၤမူတခါအံၤ ကဒုးကွၢ် အဝဲဒၣ် ပသုးခိၣ်အဲၣ်စ့ဝါနီၤ, လၢညါတဝီန့ၣ် ယဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လၢ အလဲၤဘါယွၤနီၤ, တဝီညါအံၤ အဝဲအတၢ်တ့တၢ်ဘၣ်လီၤဆီတခါန့ၣ် ပဝဲန့ၣ် အတံၤခိၣ်သ့ကနၤလီၤ, တံၤခိၣ်ဂ့ၤထဲလဲၣ်တဂ့ၤထဲလဲၣ် ပကလဲၤကွၢ်သကိး. ကဲ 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 ပုၢ်ဖိဝဲၢ်ဖိနီၤ, အဝဲဒၣ်ဒ်သိးဒီးယတဲပၠးလၢတၢ်ခိၣ်တီမုၢ်ခီန့ၣ်လီၤ. တၢ်လၢပသုးခိၣ်အဲၣ်စ့ဝါန့ၣ် အဝဲ မ့ၢ်ပှၤတဂၤလၢ အကဲသုးခိၣ်နီၤ, ဒ်သိးဒီးပသ့ၣ်ညါလီၤ. မ့ၢ်ပှၤလၢဒုးတၢ်ယၤတၢ် ဒီးမ့ၢ်ပှၤလၢသူၣ်ဒူသးဒူလီၤ. နီၢ်ကီၢ်န့ၣ် အဝဲတမ့ၢ်ပှၤလၢ အညါပှၢ်ဒံးဘၣ်, ပှၤကညီလၢအိၣ်ဒီးဂံၢ်အိၣ်ဒီးဘါမုၢ်မုၢ်နီၢ်နီၢ်လီၤ. အဃိသတးန့ၣ် တနံၤညါဒီး ယကဟဲဒုးကွၢ် ပုၢ်ဖိဝဲၢ်ဖိတံၤသကိးသ့ၣ်တဖၣ်လၢ ပသုးခိၣ်အဲၣ်စ့ဝါ အတၢ်သ့တၢ်ဘၣ်လီၤဆီတခါကဒီးနၤဧၢ, တၢ်တခါအံၤအဝဲ အတံၤခိၣ် ယကွၢ်ဃဲဃဲဃဲ တၢ်ဂီၤမူလၢအဝဲတ့ၢ်န့ၢ် အဖိအလံၤ ပှၤလၢအိၣ်ဒီးအီၤသ့ၣ်တဖၣ်အခိၣ်န့ၣ် တ့ၢ်ဝဲဒၣ်ကနၤလီၤ. ပထံၣ်ဘၣ်လၢညါဒ်သိးဒီးပှၤသုးဖိ အဆဲးလိၤဆဲးယီၢ်သ့ၣ်တဖၣ် ဟဲထီၣ်မုၢ်ကွံာ်မုၢ်ကွၢ်ကျါဒၣ် ကွဲးလီၤလံာ်မဲာ်တၢ်လံာ်မဲာ်ဖျၢၣ်ဘၣ်ခါခါ ဖးမးတဘူၣ်ဖးမးတကဲ. အဃိသတးဒီးပှၤအစိၤဖဲန့ၣ်ခါန့ၣ် ပနၢ်ပၢၢ်သုလီၤမး မၤမုၢ်ကွံာ်မၤမုၢ်ကွၢ်တၢ်လီၤ. ဘၣ်ဆၣ်နာ်က့နကွၢ်ကွၢ်အံၤ ပသုးခိၣ်အဲၣ်စ့ဝါတ့ၢ်န့ၢ်အပျဲၢ်ခိၣ်အံၤ တမ့ၢ်လၢနလဲၤတ့ၢ်လၢဆဲးပူၤယိယိဝံၤဘျီန့ၣ်ဒီး နဟဲက့ၤတမ့ၢ်ဘၣ်. အံၤခါမၤကံၣ်မၤကွံာ်ဝဲဒၣ်ကနၤ မၤကံၣ်မၤကွံာ်ဝဲဒၣ် မၤထီၣ်ဝဲဒၣ်ဒီးအဖီ မၤထီၣ်ဝဲဒၣ်ဒီးအဂီၤ. တၢ်တခါအံၤ ယတဲနၤ နမ့ၢ်လဲၤတ့ၢ်လၢဝ့ၢ်ပူၤ လၢဆဲးပူၤန့ၣ် ပှၤမၤကံၣ်မၤကွံာ်န့ၢ်နခိၣ်ယါအံၤန့ၣ် မ့မ့ၢ်ဆဲးလၢအဒိၣ်နီၤ ပှၤလဲၤနုာ်အါန့ၣ် ကလၢာ်လၢအမၢညါ တမ့ၢ်ကးကီးဘၣ်. ဖဲအပီၢ်ဘၣ်န့ၣ် ပှၤမၤန့ၢ်နၤတကဲဘၣ်. ဖဲအပီၢ်န့ၣ်အိၣ်ဒၣ် နလဲၤတံၤခိၣ် နလဲၤပုၢ်ခိၣ် နဖူဂီၤနဖူဘီနဖူလုာ်ထီၣ် ဖူဂီၤဖူဘီန့ၣ်ပှၤကွၢ်ဒံး မ့မ့ၢ်လၢနဖူသူယိယိန့ၣ်ဒီး အပှ့ၤကကိးညါကဲးမး ကဘၣ်ဖဲခံပီၢ်ဧါ ခံပီၢ် 53 ပီၢ်ဧါ. ဒီးမ့ၢ်လၢနဖူဂီၤဖူဘီဘျီန့ၣ် အပှ့ၤဒိၣ်ထီၣ်တစဲးဖိဒီး မ့ၢ်နမ့ၢ်မၤကံၣ်မၤကွံာ်ယါန့ၣ် လၢအမၢအံၤတဲနၤ. အဃိန့ၣ် တၢ်တခါအံၤ တၢ်သ့တၢ်ဘၣ်လီၤဆီလီၤန့ၣ် နကွၢ်န့ၣ် တ့ၢ်န့ၢ်အပျဲၢ်ခိၣ် မွဲဟီၣ်ကလာ်လီၤ. တၢ်ကစၢ်နာ်က့ တၢ်မ့ၢ်တဲလိာ်တၢ်ဝဲလူၢ်တယဲၢ် နကွၢ်အံၤန့ၣ် တ့ၢ်န့ၢ်ဝဲအကပၤ မၤဝဲဒၣ်ဒီးအကံၢ်အဖီမုၢ်မုၢ်နီၢ်နီၢ်လီၤ တဲဒၣ်တကတၢၢ်ဒံးဒီး ပှၤကိးဃီ Messenger တဂၤ အဝဲပကတၢၢ်လိာ်ဒီး အဃိသတးယ record ထးကဒီးလၢ အဝဲခံကုာ်တကုာ်ကဒီး အဝဲအံၤန့ၣ်ဒီးမ့ၢ်ဝဲဒၣ်ပသုးခိၣ်အဲၣ်စ့ဝါ အတၢ်သ့တၢ်ဘၣ်တခါ လၢ အဝဲဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ် ပှၤဝဲအံၤဆိကမိၣ်သး အမ့ၢ်အိးထီၣ်ဆဲဒုး ပှၤလဲၤတံၤခိၣ်လၢအအိၣ်ဝဲ ဒၣ်နမၤဒ်ဂ့ၤန့ၣ် အဝဲပှၤဒ်လဲၣ်လီၤ. မ့မ့ၢ်လၢနမၤန့ၢ်ပှၤကညီမုၢ်ကွံာ်မုၢ်ကွၢ်တဂ့ၤဘၣ်ဒုး ပှၤတမၤဘၣ်. ယကွၢ်ဒီးအတၢ်ဂ့ၤမ့ၢ်နီၤလီၤ တၢ်တခါအံၤ မ့ၢ်ချုးမ့ၢ်ဒၣ်တၢ်ဆၢကတီၢ်မိၢ်ယဘၣ်မၢတ့ၢ်န့ၢ်ယခိၣ်တဖျၢၣ်ယဲ မ့ၢ်မၤကံၣ်မၤကွံာ်န့ၢ်ယၤလၢအကပၤစဲး မ့ၢ်အမဲာ်ညါလိၣ်မၤဘၣ် မၤဝဲလီၤဘူလၢာ်လီၤ တၢ်ခါန့ၣ်ဒုး တၢ်လီၤဘူဘၣ်စဲးလံ တရူးဝ့တရူးလီၤ ဖျါထီၣ်လၢကဘီယူၤပျီလံၤညီၣ်ဝံၤလၢဒုးကဲထီၣ်ဘၣ်ဝဲန့ၣ် မ့ၢ်လၢအကပၤဒုးမၤကံၣ်မၤကွံာ်သ့ဒံး ကနၤလီၤ ကနၤလီၤ. အဝဲ ယကတဲဆိပာ်စၢၤပှဲၤအံၤလီၤ ဝံၤဘျီန့ၣ်ဒီး ယကဒုးကနၣ်က့ၤ လၢအဝဲအတဲတကံၢ်တဲတကိးတၢ်ဒီးဖိလံၤသ့ၣ်တဖၣ် ယကနၣ်သ့ဘၣ် ပတပျ့ၤဝဲထဲပယီၤကျိာ် မ့မ့ၢ်လၢပှၤကညီကျိာ်ဒီး ယကနၣ်သ့ဒီး ပလဲၤကနၣ်ကဒါက့ၤ ပသုးခိၣ် ဒီးလဲၤကွၢ်ကဒါက့ၤ ပသုးခိၣ်တဲတၢ်ဒီးအပျဲၢ်တ့ၢ်န့ၢ် အပျဲၢ်ခိၣ် တ့ၢ်ဝဲခိၣ်သၣ်ခံလီၤဂာ်ဘၣ်ယၤခံဖျၢၣ်သၢဖျၢၣ်ညါ တၢ်တနံၤညါအံၤနီၤ. ထဲအံၤလီၤ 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 တၢ်ဘျုး. အခုတစ်လုံးမှာ ဘယ်သူမဟုတ်ဘူး။ အခုတစ်လုံးဝယ်လိုက်ပြီ။ အခုဝယ်လိုက်။ ဒီဖုန်းတစ်လုံးမှာလည်း တွေ့ပြရမယ်။ အဲ့ဒီ ဟို ဆက်တော့မှာ ဒီကောင်လည်း တွေ့ရကောင်းတယ်။ မဟုတ်ဘူးလေ။ အဲ့ ပြီးတာ မင်းဟာလေ။ သုံးလုံး သုံးလုံး။ သူကတၢ်ပစံမပာ်ရကတၢ် တနံၤအတၢ်ကတၢ် ပြီးတော့ ကိုအေးဆေးဝါ ဟိုနေ့ ကရင်ပြည်နယ်ရောက်မှ ကိုအေးဆေးဝါ ဆန်မှာပဲ စပိန်သွားညှပ်ရအောင်။ အေး အဲ့လို အဲ့လို တိတက် လဲ လဲလို့ဖြစ်ပါ။ နောက်ဆိုရင် ဒီမညက်တဲ့ ထွက်ပြေးနေရပဲကြီးတယ်။ ဘာလဲ ပတ်စုံတယ်ကွာ။ ဘောလုံးလည်းရမယ်။ သူ့ဘောက လက်ဝှေ့ထိုးရမယ့် ဘောကြီးတော့။ လက်ဝှေ့သမားပဲ။ လက်ဝှေ့သမားပဲ။ ဟုတ်တယ်။ ဟုတ်လား။ နာမည်ကြီးပေါ့။ စိုးလင်းဦးရဲ့အကိုတော့မဟုတ်၊ တဝဲတော့မဟုတ်ဘူး။ လက်ဝှေ့ကတော့ယုံတယ်၊ ဒီဘက်ကလူတွေချတယ် လက်ဝှေ့။ လက်ဝှေ့တစ်ခု၊ ဘောလုံးတစ်ခု။ တော်တော်လုပ်ကြတယ်။ အားကစားနဲ့ပတ်သက်လာရင် အကုန်လုံးဝါသနာ အားကစားတော့နော် ဟုတ်တယ်။ ဝါသနာပါတာ ဖဲရိုက်တာတစ်ခုပဲ။ ရွာတွေကြည့်လိုက်၊ ဘယ်ရွာပဲ ဘယ်လောက်ပဲ ဘယ်လိုပဲ ဖရိုဖရဲဖြစ်နေဖြစ်နေ၊ ဘောလုံးကွင်းသွားကြည့်လိုက်လို့ရှိရင် ရန်ကုန်က အောင်ဆန်းကွင်းနဲ့တူတယ်။ ဒီကဘောလုံးကွင်းတွေကလေ၊ မြေကြီးလည်းကောင်းတယ်လေ။ ဟုတ်တယ် ဟုတ်တယ်။ ဘာမှဘွဲမရှိဘူး။ အဲ့ဒီ သူက မြေကောင်းတာ။ မြေက သဲမြေလိုမျိုးဟာ။ မြက်က သူ့ရဲ့သဘာဝမြက်နဲ့ အဲ့ဒီဟိုကတော့ မလို့လဲ ထောက်လှမ်းရေးမှူးဘေးနားကွင်းဆိုတော့ ရှယ်ပဲ ဘောလုံးကွင်း။ တိုင်းမှူးကအလုပ်မရှိရင် တိုင်းမှူးက သူကကောက်ရိုက်တာ။ အဲ့ဒီမှာ စနိုက်ပါ view ကောင်းတယ်နော် ဝင်နိုင်။ ကောင်တွေက ကော့သွေးလည်း အမည်ကို ထင်သေးတာကို။ ပဲကွၢ်, ဘၣ်, ဘၣ်ကယၤလီၤ, ဒိဝဲ, ဒိကမက